လၢယကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ တနံၤညါအံၤန့ၣ်နီၤ, လါ October 16 သီနီၤ, 2024 မ့ၢ်နီၤ. ဒီးတၢ်ကစီၣ်လၢပက အဝဲန့ၣ် ဟ့ၣ်ခီဟ့ၣ်နီၤခဲအံၤန့ၣ်နီၤ, ဘၣ်ဃးဝဲဒၣ်လၢ early voting မ့ၢ်နီၤ, တၢ်ဟ့ၣ်ဆိဝဲဒၣ်တၢ်ဖးနီၤ. ဒီးလၢကီၢ်အမဲရကၤပူၤန့ၣ်နီၤ, တၢ်ဃုထၢန့ၣ် 4 နံၣ်တဘျီနီၤ, ဘၣ်ဃးဝဲဒၣ်တၢ်ဃုထၢထီၣ်ဝဲဒၣ် ကီၢ်ခိၣ်အသီသီန့ၣ်နီၤ, 4 နံၣ်တဘျီနီၤ. အဃိသတးန့ၣ်နီၤ, တနံၤညါအံၤတၢ်ဃုထၢန့ၣ် မ့ၢ်ဝဲဒၣ်လၢတၢ်စံၣ်စိၤပူၤန့ၣ်နီၤ, တၢ်ဃုထၢလၢအကိၣ်လၢာ်ကတၢၢ်လီၤနီၤ. အဃိသတးန့ၣ် အကိၣ်လၢာ်ကတၢၢ်ဘၣ်မနုၤဃိလဲၣ်နီၤ, တဒ်သိးလၢနံၣ်အဂၤသ့ၣ်တဖၣ်ဘၣ်မ့ၢ်နီၤ. အဃိသတးန့ၣ်နီၤ, ပၣ်ဃုာ်စ့ၢ်ကီးဝဲဒၣ်လၢနီၤ COVID-19 နီၤ, တၢ်ဆူးတၢ်ဆါလီၤဆၢကတီၢ်ဒီး ပၣ်ဃုာ်စ့ၢ်ကီးဝဲဒၣ်လၢနီၤ, လါမၢ်ၡးပူၤန့ၣ်နီၤ, ပၢၤကီၢ်မၤသံဘၣ်ဒၣ် George Floyd ဒီးတၢ်ပြူထီၣ်နီၤ, civil unrest မ့ၢ်နီၤ, ထံလီၢ်ကီၢ်ပူၤတၢ်ပြူထီၣ်နီၤ, ကဲထီၣ်နီၤ. ဒ်န့ၣ်အသိးနီၤ, အဝဲန့ၣ် ခဲခဲအံၤန့ၣ် လၢကီၢ်အမဲရကၤန့ၣ်နီၤ, တၢ်စံၣ်စိၤန့ၣ် ပှၤလီၤဖးအါကတၢၢ်လီၤနီၤ, လီၤဖးဒၣ်လၢ Democrat တပၤဒီး Republican တပၤနီၤ. အဃိသတးန့ၣ် တၢ်ဃုထၢတနံၤညါအံၤန့ၣ်နီၤ, ညီနုၢ်န့ၣ် 4 နံၣ်တဘျီတၢ်ဃုထၢန့ၣ် ပှၤဟ့ၣ်ဆိပာ်တၢ်ဖးန့ၣ် ကဲဒၣ်တၢ်ညီနုၢ်တခါလီၤ. ဘၣ်ဆၣ်ဒီးတနံၤညါအံၤန့ၣ်နီၤ, တဲဒၣ်ပှၤဟ့ၣ်ဆိပာ်ဝဲဒၣ်တၢ်ဖးန့ၣ်မ့ၢ်နီၤ, ဒီဒူၣ်မ့ၢ်နီၤ, ထိၣ်သတြီၤလၢနံၣ်ဃၣ်ဃၢၤနီၤ, တနံၤညါအံၤန့ၣ်နီၤ, အိၣ်ဝဲဒၣ်လၢအကကွဲၢ်သ့ၣ်တဖၣ်နီၤ, အါန့ၢ်ဒံးဝဲဒၣ်လၢနံၣ်အဂၤတဖၣ်လၢအစးတဖၣ်အစးမ့ၢ်နီၤ. အဃိသတးန့ၣ် ပကွၢ်စၢ်ဝဲမ့ၢ်နီၤ, ခဲခဲအံၤန့ၣ်နီၤ, အါန့ၢ်ဒံးကီၢ်အမဲရကၤ 22 ကကွဲၢ်မ့ၢ်နီၤ, 22 ကကွဲၢ်န့ၣ် ဟ့ၣ်ဝဲဒၣ်တၢ်ဖးလံမ့ၢ်နီၤ, ဟ့ၣ်ဆိဝဲဒၣ်နီၤ early voting မ့ၢ်နီၤ, လၢ Friday တနံၤညါအံၤန့ၣ်နီၤ, တဲဝဲဒၣ် ပှၤဟ့ၣ်ဆိဝဲဒၣ်တၢ်ဖးန့ၣ် ထီၣ်ဘးဝဲဒၣ်လၢ 22 ကကွဲၢ်လံမ့ၢ်နီၤ. အဝဲန့ၣ်တၢ်ကစီၣ်ဝဲအံၤန့ၣ် ဘၣ်တၢ်ပာ်ဖျါထီၣ်လၢ US Election Project မ့ၢ်နီၤ, US Election Project န့ၣ် ပာ်ဖျါထီၣ်ဝဲနီၤ. ဒီးတဲဝဲဒၣ်လၢအဝဲန့ၣ် လၢ 2016 န့ၣ်မ့ၢ်နီၤ, ပှၤဟ့ၣ်ဝဲဒၣ်တၢ်ဖးလၢလံာ်ဒၢကၢအံၤန့ၣ် အိၣ်ဝဲဒၣ်ဃုကကွဲၢ်လီၤနီၤ, ဃုကကွဲၢ်လီၤဒီးတနံၤညါအံၤန့ၣ် 22 ကကွဲၢ်ညါမ့ၢ်နီၤ. ဒီးတဲဝဲဒၣ်လၢ အဝဲန့ၣ် ဘၣ်မနုၤဃိလၢပှၤဟ့ၣ်ဆိတၢ်ဖးလဲၣ်နီၤ, တဲဒၣ်ပၣ်ဃုာ်စ့ၢ်ကီးဝဲဒၣ်လၢ coronavirus pandemic မ့ၢ်နီၤ, လၢအဝဲန့ၣ် တၢ်ဆူးတၢ်ဆါတခါအံၤလီၤန့ၣ် အါတက့ၢ်ပှၤအါဂၤန့ၣ်နီၤ, လဲၤလၢပှၤအါပှၤဂီၢ်အလီၢ်တဘူၣ်ဘၣ်မ့ၢ်နီၤ, ဘၣ်ပျံၤတၢ်ဆူးတၢ်ဆါဃၣ်တခါအံၤအဃိန့ၣ်နီၤ, အဝဲသ့ၣ်ဟ့ၣ်ဆိပာ်ဝဲဒၣ်နီၤ တၢ်ဖးမ့ၢ်နီၤ, ဟ့ၣ်လီၤဆိပာ်ဝဲဒၣ်တၢ်ဖးမ့ၢ်နီၤ. ဒီးတဲဒၣ်လၢ Tuesday မ့ၢ်နီၤ, လၢအပူၤကွံာ် Tuesday န့ၣ်နီၤ, Texas State န့ၣ်မ့ၢ်နီၤ, Texas State န့ၣ် အိၣ်ဝဲဒၣ်အဝဲန့ၣ် တၢ်သိၣ်တၢ်သီတၢ်ဘျၢဃံမးလၢပှၤလၢကဟ့ၣ်ဆိဝဲဒၣ်တၢ်ဖးသ့ၣ်တဖၣ်အဂီၢ်မ့ၢ်နီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢ ပှၤလဲၤဟ့ၣ်ဆိဝဲဒၣ်တၢ်ဖးသ့ၣ်န့ၣ်နီၤ အိၣ်ဝဲဒၣ်ဒီဒူၣ်နီၤ. ဒ်န့ၣ်အသိးလၢ Monday န့ၣ်နီၤ Columbus Day federal holiday နီၤ, Columbus အမုၢ်နံၤလၢ Monday ဖဲန့ၣ်န့ၣ်နီၤ Georgia န့ၣ်နီၤ ပှၤလဲၤဟ့ၣ်ဆိဝဲဒၣ်တၢ်ဖးန့ၣ် အိၣ်ဝဲဒၣ်နီၤ 126,876 နီၤ. အဝဲန့ၣ် တနံၤဃီအတီၢ်ပူၤလီၤ ပှၤလဲၤဟ့ၣ်ဆိတၢ်ဖးန့ၣ် 126,876 ညါနီၤ. ဒီးလၢ Ohio နီၤ, Ohio န့ၣ်မ့ၢ်ဝဲဒၣ် state တဘ့ၣ်လၢအကဲဒၣ် swing state မ့ၢ်နီၤ, swing state စံးတၢ်န့ၣ်နီၤ ဆီတလဲချ့မးနီၤ, မ့ၢ်အကဟ့ၣ်တၢ်ဖးအါလၢ Donald Trump ဧါ Joe Biden န့ၣ် ဆီတလဲချ့မးနီၤ. အဃိသတးန့ၣ်နီၤ လၢ swing state ဖဲန့ၣ်စ့ၢ်ကီးနီၤ တဲဝဲဒၣ်လၢ ပှၤဟ့ၣ်ဆိဝဲဒၣ်တၢ်ဖးန့ၣ်အိၣ်ဝဲဒၣ်နီၤ ပှၤဃ့ထီၣ်ဝဲဒၣ်လၢပှၤကဟ့ၣ်ဆိတၢ်ဖးမ့ၢ်နီၤ အိၣ်ဝဲဒၣ်နီၤ 230,000 ဘျဲၣ်ညါနီၤ, 230,000 ဘျဲၣ်ညါ အဝဲန့ၣ်လၢ Ohio နီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢ ခဲခဲအံၤန့ၣ်နီၤ ပှၤကွၢ်ဝဲဒၣ်လၢတၢ်ဖးလၢပှၤဟ့ၣ်ဆိန့ၣ်မ့ၢ်နီၤ လီၤဂာ်ဝဲဒၣ်လၢပှၤဟ့ၣ်ဆိတၢ်ဖးသ့ၣ်တဖၣ်န့ၣ် မ့ၢ်ဝဲဒၣ် Democrat သ့ၣ်တဖၣ်မ့ၢ်နီၤ, တမ့ၢ်လၢပှၤဂံၢ်တၢ်ဖးဒံးဘၣ်. ဘၣ်ဆၣ်ဒီးပှၤကွၢ်လၢ ပှၤကွၢ်ဝဲဒၣ်လၢပှၤဃ့ထီၣ်ဝဲဒၣ်တၢ်ဖးသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ် Democrat Republican န့ၣ်နီၤ အကဲဝဲဒၣ် Democrat သ့ၣ်တဖၣ်န့ၣ်အါနီၤ. ဘၣ်ဆၣ်ဒီးနီၤ တဲဝဲဒၣ်လၢ Republican တပၤန့ၣ် တဲဝဲဒၣ်လၢပတဟ့ၣ်ဆိတၢ်ဖးဘၣ်နီၤ. ဘၣ်ဆၣ်ဒီးနီၤ မုၢ်တနံၤလၢတၢ်ဃုထၢနံၤန့ၣ်နီၤ ပကလဲၤဟ့ၣ်ခဲလၢာ်ပနီၣ်ဂံၢ်ကအါဒိၣ်န့ၢ်ဒံးသုနီၤ အဝဲတဲဝဲဒၣ် Democrat ဒ်န့ၣ်နီၤ. အဃိသတးန့ၣ် နမ့ၢ်ကွၢ်ဝဲဒၣ်လၢ ခဲခဲအံၤန့ၣ် တဲဝဲဒၣ်လၢပှၤဟ့ၣ်တၢ်ဖးန့ၣ် အါဝဲဒၣ်လၢ Democrat ဘၣ်ဆၣ်ဒီးနတဲဝဲဒၣ်လၢ Joe Biden ကနၢၤန့ၣ် တသ့ဒံးဘၣ်နီၤ. ဘၣ်မနုၤဃိလဲၣ် တၢ်ဃုထၢန့ၣ် တဝံၤဒံးခဲလၢာ်ဘၣ်. ဒ်န့ၣ်အသိးနီၤ ဒ်ညီနုၢ်အသိးလီၤနီၤ Electoral College vote န့ၣ် မ့ၢ်စ့ၢ်ကီးတၢ်ရ့ဒိၣ်အဃိသတးန့ၣ်နီၤ အတဲဝဲဒၣ် နတဲလၢဝဲန့ၣ် Joe Biden ကနၢၤန့ၣ် တသ့ဘၣ်မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်လၢ 2017 ဖဲန့ၣ်နီၤ ပှၤလၢအမၤလိဝဲဒၣ် ဘၣ်ဃးဝဲဒၣ်လၢ voting fraud မ့ၢ်နီၤ. ဘၣ်မနုၤဃိလဲၣ် ကီၢ်ခိၣ် Donald Trump တဲဝဲဒၣ်လၢ voting fraud နီၤ ပှၤဟ့ၣ်တၢ်ဖးလၢအလံာ်လီအကဘျံးကဘျၣ်န့ၣ် အိၣ်ဒီဒူၣ်နီၤ. တၢ်တခါန့ၣ် အဘၣ်တဘၣ်နီၤ ပှၤလၢအက့ၤမၤလိဝဲနီၤ ဃုထံၣ်သ့ၣ်ညါဝဲမ့ၢ်နီၤ. မၤလိစံးတၢ်န့ၣ် တမ့ၢ်လၢဟးဖးဝဲဘၣ်နီၤ က့ၤကွၢ်က့ၤဝဲဒၣ်လၢပူၤကွံာ်ပှၤဟ့ၣ်တၢ်ဖးသ့ၣ်န့ၣ်နီၤ ပှၤဟ့ၣ်တၢ်ဖးလၢအကမၣ်နီၤ လၢ fraud န့ၣ် အိၣ်ဝဲဒၣ်ဆံးအါလဲၣ်ဆံးအါလဲၣ်နီၤ. ဒီးအိၣ်ဝဲဒၣ်န့ၣ်နီၤ အ percent န့ၣ် ယကတဲပျးသု 0.00004% နီၤ တစဲးဖိလီၤနီၤ. စံးတၢ်န့ၣ်နီၤ အဝဲသ့ၣ်ဒွးဝဲဒၣ်လၢဒ်သိးပှၤဟ့ၣ်တၢ်ဖးန့ၣ်နီၤ ပကတဲပာ်မးလၢအကကွဲၢ်အဝဲန့ၣ် 200 နီၤ, ဒီးအဝဲသ့ၣ်အကကွဲၢ် 200 မးန့ၣ်နီၤ, ပှၤလၢအဟ့ၣ်ဝဲဒၣ်တၢ်ဖးလၢအတမ့ၢ်တတီဘၣ်န့ၣ်နီၤ, ဘၣ်သ့ၣ်သ့ၣ်ကအိၣ်ဒၣ်လၢ အနီၣ်ဂံၢ်န့ၣ် 10 ယၤထဲန့ၣ်လီၤ, တစဲးဖိလီၤနီၤ. အဃိသတးန့ၣ် တဘၣ်ဒိဝဲဒၣ်တၢ်ဃုထၢဘၣ်မ့ၢ်နီၤ. အဃိသတးန့ၣ် voting fraud လၢအဝဲန့ၣ် ကီၢ်ခိၣ်တဲဝဲန့ၣ် တမ့ၢ်ဝဲဒၣ်မ့ၢ်တီဘၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢခဲခဲအံၤန့ၣ်နီၤ ပှၤဟ့ၣ်ဝဲဒၣ်တၢ်ဖးသ့ၣ်ဒီဒူၣ်တနီၤနီၤန့ၣ် လဲၤဟ့ၣ်ဝဲဒၣ်တၢ်ဖးန့ၣ် လဲၤအိၣ်ခိးဝဲန့ၣ် လၢအနၣ်ရံၣ်ညါနီၤ, လၢ 11 နၣ်ရံၣ်တီၢ်ပူၤညါနီၤ, မတၤအိၣ်ခိးကဲလဲၣ် 11 နၣ်ရံၣ်တီၢ်ပူၤညါ လဲၤအိၣ်ခိးတကဲဘၣ်မ့ၢ်နီၤ. အဃိသတးန့ၣ် တဲဝဲဒၣ်လၢ ပှၤဟ့ၣ်တၢ်ဖးသ့ၣ်မ့ၢ်နီၤ, ပှၤဟ့ၣ်တၢ်ဖးသ့ၣ်မ့ၢ်နီၤ တဲဝဲဒၣ်လၢ အါတက့ၢ်လၢပှၤဟ့ၣ်တၢ်ဖးခဲအံၤန့ၣ် မ့ၢ်ဒၣ် Democrat နီၤ, ပိာ်မုၣ်သ့ၣ်တဖၣ်နီၤ, ဒီး Black Americans နီၤ, ပှၤသူးဖ့ၣ်ဖိအမဲရကၤသ့ၣ်တဖၣ်နီၤ, ဒီးအဝဲသ့ၣ်ဟ့ၣ်ဝဲဒၣ်တၢ်ဖးနီၣ်ဂံၢ်အါမးနီၤ. ဘၣ်မနုၤဃိလဲၣ် အဝဲသ့ၣ်တကြိုက်ဝဲဒၣ် Donald Trump ဘၣ်, ဒီးအဂၤတမံၤန့ၣ် အဝဲသ့ၣ်သးလီဝဲဒၣ်ကလုာ်ဒူၣ်အဝဲန့ၣ်တၢ်တီၤတုၤသိးနီၤ, ဒီးဘၣ်ဃးစ့ၢ်ကီးဝဲဒၣ်လၢတၢ်ကဲထီၣ်သးလၢတၢ်ကိးခါမးကလၢ George Floyd အဂ့ၢ်နီၤ. ဒီးတဲဝဲဒၣ်လၢနီၤ younger people နီၤ who historically have been difficult to get to the poll paper to be turning out in larger number this year. ပှၤသးစၢ်လၢအကၢဟ့ၣ်တၢ်ဖးလၢအလဲၤဟ့ၣ်တၢ်ဖးတမုာ်ဘၣ်သ့ၣ်တဖၣ်န့ၣ်နီၤ, တနံၤညါအံၤန့ၣ်နီၤ အဟ့ၣ်တၢ်ဖးန့ၣ်နီၤ ကအါနီၤ, တဲဝဲဒၣ်သူၣ်ဆူၣ်သးဂဲၤဟ့ၣ်တၢ်ဖးကအါနီၤ. ဒီးတဲဝဲဒၣ်လၢ ပှၤဟ့ၣ်တၢ်ဖးသ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ်အါထီၣ်န့ၣ် စးထီၣ်ဝဲဒၣ်လၢ 2008 လၢအဝဲန့ၣ်ကီၢ်ခိၣ် Obama ထီၣ်လံၤလံၤမ့ၢ်နီၤ, ကဲဝဲဒၣ် ကီၢ်အမဲရကၤ ထံကီၢ်အဝဲန့ၣ် ပှၤသူးဖ့ၣ်ဖိကီၢ်ခိၣ်အဆိကတၢၢ်တဂၤမ့ၢ်နီၤ. ဒီး survey နီၤ, survey လၢပှၤထၢဝဲဒၣ်တၢ်သံကွၢ်သ့ၣ် ပှၤဆှၢလီၤနီၤ, ဘၣ်ဃးဝဲဒၣ်လၢ university student မ့ၢ်နီၤ, တဲဝဲဒၣ် ပှၤဟ့ၣ်လီၤဝဲဒၣ်လၢ ဖၠၣ်စိမိကၠိအဖျၢၣ် 10 မ့ၢ်နီၤ, ကၠိဖိသ့ၣ်တဖၣ်န့ၣ်နီၤ တဲဝဲဒၣ်လၢနီၤ ကီၢ်ခိၣ် Donald Trump မ့ၢ်နၢၤဘၣ်ဖုတၢ်ဃုထၢန့ၣ် အဝဲသ့ၣ်က protest ဝဲဒၣ်နီၤ, က protest ဝဲဒၣ်နီၤ, ကွၢ်စးကမၤဒ်လဲၣ်သ့ၣ်ညါဘၣ်. ဒီးမ့မ့ၢ်ဝဲဒၣ်လၢ ဃုမ့ၢ်နီၤ, လၢ university ဃုဖျၢၣ် အဖျၢၣ် 10 အကျါဃုဖျၢၣ်န့ၣ်နီၤ အတဲဝဲဒၣ်လၢနီၤ ပှၤလၢအမ့ၢ်တလဲၤဟ့ၣ်တၢ်ဖးဘၣ်န့ၣ်နီၤ တၢ်ကမၤမဲာ်ဆှးအီၤမ့ၢ်နီၤ. ဒ်စံးတၢ်န့ၣ် ပှၤကိးဂၤဒဲးဘၣ်ကြၢးဟ့ၣ်တၢ်ဖးဒီးမ့ၢ်အခွဲးကယၤ မ့ၢ်တဟ့ၣ်ဝဲဒၣ်တၢ်ဖးန့ၣ် တၢ်ကမၤမဲာ်ဆှးအီၤမ့ၢ်နီၤ, ကတဲဆါအီၤ ကတဲကလဲၣ်သ့ၣ်ညါဘၣ်နီၤ. အဃိသတးန့ၣ်မ့ၢ်နီၤ ခဲခဲအံၤန့ၣ်မ့ၢ်နီၤ အဝဲန့ၣ် လၢပှၤကၠိဖိ လၢပှၤသံကွၢ်မ့ၢ်နီၤ ပှၤ survey အီၤအကျါန့ၣ်နီၤ 3% န့ၣ် တဲဝဲဒၣ်လၢနီၤ Joe Biden မ့ၢ်ထီၣ်ဘၣ်ဖုကီၢ်ခိၣ်န့ၣ် အဝဲသ့ၣ်က protest မ့ၢ်နီၤ. အဃိသတးန့ၣ် ပှၤလၢအက protest လၢကီၢ်ခိၣ် Donald Trump မ့ၢ်ထီၣ်က့ၤသီတဝီန့ၣ် ဒီဒူၣ်, ပှၤလၢအက protest လၢ Joe Biden မ့ၢ်ထီၣ်ကီၢ်ခိၣ်န့ၣ် ကဝဲဒၣ် 300,000, ဒီးလၢကၠိအဖျၢၣ် 10 အကျါန့ၣ်နီၤ ဃုဖျၢၣ်န့ၣ်နီၤ တဲဒၣ်ပှၤလၢအမ့ၢ်တဟ့ၣ်တၢ်ဖးန့ၣ်နီၤ တၢ်ကမၤမဲာ်ဆှးအီၤနီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်ကီၢ်အမဲရကၤတၢ်ဃုထၢ အဃိသတးန့ၣ် ယသူၣ်ပိာ်သးဝးလၢတၢ်ဃုထၢန့ၣ် အဆၢကဟဲထီၣ်ဒ်လဲၣ်နီၤ, ယသူၣ်ပိာ်သးဝးဒိၣ်မးနီၤ, မ့ၢ်မတၤကနၢၤလဲၣ်နီၤ, ဒီးပှၤတဂၤမ့ၢ်နၢၤန့ၣ်နီၤ တၢ်ကမၤသးဒ်လဲၣ်နီၤ. ဘၣ်မနုၤဃိလဲၣ် ဆိကမိၣ်လၢတနံၤညါအံၤန့ၣ်နီၤ အဝဲန့ၣ် ကီၢ်ခိၣ် Donald Trump မ့ၢ်နၢၤအီၤဒ်န့ၣ်နီၤ ပှၤက protest န့ၣ်ကအိၣ်, ဒီးကီၢ်ခိၣ် Donald Trump မ့ၢ်ဆှၢအီၤဒ်န့ၣ် အဝဲကမၤဘှံးဘှါဒၣ်ကလဲၤထီၣ်လၢခီရူသ့ၣ် ဒီးပှၤလၢအဆီၣ်ထွဲအီၤစ့ၢ်ကီး ကဘှံးဘှါထီၣ်ဒီဒူၣ်နီၤ. အဃိသတးန့ၣ် လီၤပျံၤက့ၤ လီၤသူၣ်ပိာ်သးဝးက့ၤနီၤ, ဘၣ်သးထံၣ်က့ၤ မ့ၢ်ကလၤဝါသ့ၣ်ကပျုၤလၢကျဲဒ်လဲၣ်မ့ၢ်နီၤ. အဃိသတးန့ၣ် အိၣ်ခိးကွၢ်ဝဲဒၣ်တၢ်ဃုထၢဝဲအံၤမ့ၢ်နီၤ, အိၣ်ခိးကွၢ်လၢတၢ်သူၣ်ပိာ်သးဝးမ့ၢ်နီၤ. ကဲ အဝဲအံၤန့ၣ် မ့ၢ်ဝဲဒၣ်တဟါညါအံၤတၢ်ကစီၣ်နီၤ, ပှဲၤအံၤလီၤနီၤ. နၤလၢအဂ့ၤကိးဂၤဒဲးနီၤ, တဘၣ်သးပ့ၤနီၣ် subscribe တဂ့ၤ, ဟ့ၣ်ယၤ thumbs up ဒီးကွဲးလီၤ comment န့ၣ်တက့ၢ်နီၤ. Subscriber ကပှဲၤထီၣ်ဝဲဒၣ် 10,000 အဂီၢ်န့ၣ် လိၣ်ဝဲဒၣ် 100 ဘျဲၣ်လီၤ. အဃိသတးန့ၣ်နီၤ တချုးဒ် November ဘၣ်ဒီး ဆိကမိၣ် 10,000 တပှဲၤထီၣ်ဘၣ်, နာ်က့ ဟ့ၣ်သုတုၤလၢ December မ့ၢ်နီၤ, December န့ၣ် ကပှဲၤထီၣ် 10,000 နီၤ. Okay, နၤလၢအဂ့ၤ, bye bye.